ဘၣ်အိၣ်ခိး အိၣ်ခိးယဲၢ်ကွၢ်တမုၣ်တကိးတဂၤဖိ တဂၤဖိတြၤဖိ, မ့ၢ်ထီၣ်တဂၤန့ၣ် ယကစးထီၣ် ယကစးထီၣ်တဲလီၤနၤ, OK, ထံၣ်တဂၤလံ. အခဲအံၤန့ၣ် ဟါလၢဂ့ၤ ဟါလၢဂ့ၤ တမုၣ်တကိးကိးဂၤဒဲး, ဟါလၢဂ့ၤ, အကဲဝဲဒၣ်ပှၤကီၢ်သူလ့ၤဖိနီၤ, အဒိအါန့ၣ် ယအဲၣ်ဒိးကတိၤတၢ်ဒီးပှၤကီၢ်သူလ့ၤဖိလီၤ. အဃိန့ၣ် တဟါညါဝံၤန့ၣ် တၢ်ကစီၣ်တခါဝံၤလၢ ယကကတိၤဒီးသုဝံၤန့ၣ် မ့ၢ်တၢ်ကစီၣ်လၢ အရ့ဒိၣ်တစဲးဖိဒီး ဖံးလီၤကသုၣ်တစဲးဖိဒီးအခးဒိၣ်တစဲးဖိ, ဘၣ်ဃးတၢ်ကစီၣ်တခါဝံၤန့ၣ် သုမ့ၢ်အဲၣ်ဒိး share န့ၣ် သု share သ့လီၤနီၤ, တၢ်ဂ့ၢ်ကီတအိၣ်ဘၣ်. မ့ၢ် ယတၢ်ကစီၣ်ကတီလၢယပာ်လီၤတဟါဝံၤန့ၣ် အိၣ်လွံၢ်ထံၣ်, မ့ၢ် ယတၢ်ကစီၣ်အခိၣ်တီလၢယပာ်လီၤတဟါဝံၤန့ၣ် အိၣ်ဝဲဒၣ်လွံၢ်ထံၣ်, ဒ်ယဲန့ၣ် ပှၤသ့ၣ်ညါယၤကိးဂၤဒဲးလီၤ, ယမ့ၢ်ပှၤကီၢ်ရ့ၣ်ဘျ့ဒဝဲၢ်ဖိ, ဘျ့ဒဝဲၢ်ကီၢ်ရ့ၣ်မ့ၢ်, ပှၤဘျ့ဒဝဲၢ်ကီၢ်ရ့ၣ် တဲသုတီတီလိၤလိၤလီၤ, ဒ့ပီၢ်လီၤလုာ်ဒိၣ်ကၠိကီၢ်ဆၣ်ကမူၣ်သွ့ဟီၣ်ကဝီၤ, မ့ၢ် သဝီဟးဂီၤလံ, သဝီတအိၣ်လၢၤဘၣ်, သဝီဟးဂီၤလံ, သဝီန့ၣ်လီၤပှီၢ်လဲၣ်လံ, ခဲအံၤန့ၣ် ယဒူသဝီလံဒီးလၢပဒိၣ်အလီၢ်န့ၣ်န့ၣ် မ့ၢ်ဘၣ်က့ၤန့ၣ် က့ၤခူသူၣ်ခူလံာ်လီၤမ့ၢ်, ဝံၤတတဲခဲအံၤန့ၣ်န့ၣ် ဘၣ်သ့ၣ်သ့ၣ်ဒီး နက့ၤယီၢ်လီၤတဘူၣ်ဘၣ်အိၣ်တၢ်ဒီးမ့ၢ်မ့ၢ်ပူၤဧါမုၢ်, အဃိန့ၣ်န့ၣ် ပှၤဘျ့ဒဝဲၢ်ကီၢ်ရ့ၣ်ဖိ ကဟဲကတိၤဘၣ်ဃးဒီးဘျ့ဒဝဲၢ်ကီၢ်ရ့ၣ်တၢ်ဂ့ၢ် လၢအပၢၢ်ထီၣ်ဝံၤန့ၣ် တၢ်ဂ့ၢ်အိၣ်ဝဲဒၣ်လွံၢ်ထံၣ် လၢယကဒုးနဲၣ်သု ဒီး ယကတဲပၠးဆိသုအခိၣ်တီတကဲးဖိ ယတၢ်ဂ့ၢ်လွံၢ်ထံၣ်န့ၣ် နီၣ်ဂံၢ်တၢန့ၣ် KTLA ကီၢ်သူလ့ၤသုးမုၢ်ဒိၣ်အဖီတၢၣ်, နီၣ်ဂံၢ်ခံန့ၣ် အကဲဝဲဒၣ် KTLA အိၣ်လၢ ပတၢ်လီၢ်အဃိ ပဘၣ်မၤပျီကွံာ်, တၢ်ကတိၤဝဲန့ၣ် အဟဲဖဲလဲၣ်န့ၣ် သုဃုသ့ၣ်ညါ, နီၣ်ဂံၢ်ခံန့ၣ်ဝဲန့ၣ် KTLA အိၣ်လၢပဟီၣ်ကဝီၤအဃိန့ၣ် ပကဘၣ်မၤပျီကွံာ်, နီၣ်ဂံၢ်ခံဝဲန့ၣ် ယတၢ်ဂ့ၢ်လၢယပာ်လီၤဃာ်ဝဲန့ၣ်န့ၣ် သၢထံၣ်တထံၣ်န့ၣ် နအိၣ်လၢယကီၢ်သူလ့ၤအပူၤ, တၢ်လၢယပာ်လီၤဃာ်အခိၣ်တီဝဲန့ၣ်မ့ၢ်န့ၣ် တၢ်လၢယကဒုးသ့ၣ်ညါသုဒီးယကကတိၤဒီးသုတဟါညါအံၤန့ၣ် သၢထံၣ်တထံၣ်န့ၣ် နအိၣ်လၢယကီၢ်သူလ့ၤအဟီၣ်ကဝီၤပူၤ, လွံၢ်ထံၣ်တထံၣ်န့ၣ် မ့ၢ်သုမၤကီၢ်သူလ့ၤအတၢ်မၤ မ့တမ့ၢ် သုမၤနီၢ်ကစၢ်အတၢ်ဘၣ်ဘျုးဧါ သ့ၣ်ညါလီၤသုသး တၢ်ဂ့ၢ်အိၣ်လွံၢ်ထံၣ် ယကတဲတၢ်တဟါဝံၤန့ၣ် အဃိန့ၣ် ဘၣ်ဃးဒီးတၢ်ဂ့ၢ်လွံၢ်ထံၣ်ဝဲန့ၣ် သုးက့ကိးဘ့ၣ်ဒဲး ကီၢ်သူလ့ၤဒီတဘ့ၣ် ပှၤသ့ၣ်ညါလီၤ ဘျ့ဒဝဲၢ်ကီၢ်ရ့ၣ်န့ၣ် တၢ်အိၣ်သးမၤသးဒ်လဲၣ်န့ၣ်န့ၣ် တချုးလၢ ပလဲၤလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါဒံးဖိတကိးဖိထံဖိကီၢ်ဖိ ပှၤကီၢ်သူလ့ၤဖိဒံးဘၣ်န့ၣ် ပကကနၣ်ဆိကၠီကွံအတၢ်သးဝံၣ်တဖျၢၣ် စီၤကွ့စီၤကွ့မ့ၢ် ကၠီဂၤန့ၣ်န့ၣ် အဝဲအသးဝံၣ်ဒၣ် အဝဲဃဲၤဃဲၤဖိန့ၣ် အသးဝံၣ်ဒၣ်မုၢ်တံၢ် အကလုၢ်မုၢ်တံၢ်န့ၣ် ကဲ ပကလဲၤပတၢ်သးဝံၣ် ပဒိကနၣ် Come on. ပကနၣ်တၢ်သးဝံၣ်မ့ၢ်ကတၢၢ်မးန့ၣ် ပကစးထီၣ်ရဲၣ်ဒီးပတၢ်ဂ့ၢ်တၢ်ကျိၤလၢပဆီလီၤပာ်လီၤဘၣ်န့ၣ် လီၤဂ့ၤ, ဘၣ်ကတိၤဒီးသု, ပကဘၣ်ကတိၤဒီးသုလၢတၢ်အဲၣ်တၢ်ကွံဒီးလၢတၢ်အဲၣ်ဖံးဆၢမဲာ်လီၤ. ပမၤသု, ပဂုာ်ကျဲးစၢးကတိၤဒီးသုလၢအကဖီကဖီ, သုမၤပှၤလၢအခုၣ်အခုၣ်အဃိန့ၣ်မး. ကနၣ်သးဝံၣ်အဖျၢၣ်, တမုၢ်တကိး, ပှၤကီၢ်ရ့ၣ်ဘျ့ဒဝဲၢ်ဖိကိးဂၤဒဲးဟဲက့ၤလီၤဖဲအံၤ, ဒ်သိးယတဲသုလီၤ, live တဘ့ၣ်ဝဲန့ၣ် သုမ့ၢ်အဲၣ်ဒိး share န့ၣ် share ယၤ, ယကကတိၤဒီးယပှၤကလုာ်လၢဟီၣ်ခိၣ်ဒီဖျၢၣ်လီၤ. တမ့ၢ်ထဲဘျ့ဒဝဲၢ်ကီၢ်ရ့ၣ်တဘ့ၣ်အဂီၢ်ဘၣ်. မ့ၢ်, ဒ်သိးယမ့ၢ်ပှၤကညီအသိးန့ၣ် ယကကတိၤဒီးယပှၤကလုာ်လၢဟီၣ်ခိၣ်ဒီဖျၢၣ်ညါလီၤ. အဲၣ်ဒိးတဲသုဝဲန့ၣ်လီၤမး. ဆိကမိၣ်ဟီဒီး, ပှၤလၢကသးဟ့ပှၤအိၣ်လီၤ, ပှၤလၢကအဲၣ်ပှၤအိၣ်လီၤ. ကနၣ်မ့ၢ်ထံတၢ်သးဝံၣ်တဖျၢၣ်ဝံၤ ဆိကမိၣ်ပှၤကနၢ်ဟူကိးဂၤဒဲးလံမး, ပှၤကညီဖိလၢဟီၣ်ခိၣ်ဒီဖျၢၣ်ညါန့ၣ်, ဃိထံအပှၤခီပညီတဖျၢၣ်တဖျၢၣ်န့ၣ်, သုပလၢၢ်ဘၣ်ပရၢဖဲန့ၣ်လီၤ. ဒီးသုထိၣ်သတြီၤက့ၤဒီးသုကီၢ်သူလ့ၤ, သးအိၣ်သးခဲအံၤန့ၣ်. တမုၢ်တကိး, ပကနၣ်ဆိတၢ်သးဝံၣ်တဘျီလီၤ, ဝံၤဒီးပကလဲၤလၢ ပတၢ်ဖံးတၢ်မၤ ပတၢ်ရဲၣ်တၢ်ကျဲၤလီၤ. တနၤဝံၤဒီး သုကတိၤတၢ်ဒီး ဒ့ခွါကီၢ်သူလ့ၤ ဟးခုဒုးလီၤမး. အဃိန့ၣ်န့ၣ် တချုးလၢပစးထီၣ် တၢ်ဟ့ၣ်ဂံၢ်ဘါပတၢ်ကီတကီ ကျ့ၤခီကျ့ၤယဲၢ်မး ပမ့ၢ်တဲတၢ်ကတိၤလၢလဲၣ်န့ၣ် နဒဲမ့ၢ်သးပှၢ် ကညီအလံာ်ခီယံၤ တဲဝဲဒၣ်န့ၣ် ကျ့ၤခီကျ့ၤယဲၢ်ဒံးဘၣ်န့ၣ် ပကနၣ်ဆိတၢ်သးဝံၣ်တဖျၢၣ်မး. တၢ်သးဝံၣ်ဖးထီဖိညါနၤ, တၢ်ဘှ့ၣ်တၢ်သးဝံၣ်ဖျၢၣ်ကနၣ်မုာ်သံ ပှၤဖဲန့ၣ်လီၤ. ထံၣ်ဧါ, တၢ်သးဝံၣ်အခီပညီဟဲထီၣ်အံၤ, ပသးဒီးပကစၢ်မးန့ၣ် ပတပၢဘၣ်လၢၤဘၣ်. နၤလၢဂ့ၤ နၤလၢဂ့ၤ တမုၢ်တကိးကိးဂၤဒဲး, ပှၤကီၢ်သူလ့ၤဖိ, ယအဲၣ်ဒိးတဲတၢ်ဒီးပှၤကီၢ်သူလ့ၤဖိဒီး ယအဲၣ်ဒိးကတိၤဒီးပှၤကီၢ်သူလ့ၤဖိလၢအသလးလီၤသးလၢဟီၣ်ခိၣ်ဒီဖျၢၣ်ညါလီၤ. တမ့ၢ်ထဲ ဘျ့ဒဝဲၢ်ကီၢ်ရ့ၣ်တဘ့ၣ်ဘၣ် မ့ၢ် ဘၣ်ဆၣ်သနာ်က့န့ၣ် ယမ့ၢ်ပှၤဘျ့ဒဝဲၢ်ကီၢ်ရ့ၣ်ဖိ, ယတဲသုတီတီလီၤ. ယမ့ၢ်ပှၤဘျ့ဒဝဲၢ်ကီၢ်ရ့ၣ် ယဒ့ပီၣ်လီၢ်လုၢ်ဒိၣ်ကၠိကီၢ်ဆၣ် ကမူၣ်သွ့ဟီၣ်ကဝီၤ, မ့ၢ် ကမူၣ်သွ့ဟီၣ်ကဝီၤ, အကမူၣ်သွ့ဟီၣ်ကဝီၤလီၤ. ယဒ့ပီၣ်လီၢ်ဝဲန့ၣ် အခဲအံၤန့ၣ် ယကတဲသုနီၣ်ဂံၢ်တၢန့ၣ် ဘၣ်ဃးဒီး sorry တၢ်သဘံၣ်သဘုၣ် တၢ်လၢအကဲထီၣ်သးလၢဘျ့ဒဝဲၢ်ကီၢ်ရ့ၣ်ဖဲမဟါတဟါ ပတတဲလၢၤဘၣ်, လၢအစဲၤလီၤသးလံ, လၢအစဲၤလီၤသးန့ၣ် သုးက့ကီၢ်ဘ့ၣ်ဒဲး, သုးက့ကီၢ်ဘ့ၣ်ဒဲးနၢ်ဟူဝဲလံ, ပပှၤကလုာ်လၢဟီၣ်ခိၣ်ဒီဖျၢၣ်နၢ်ဟူဝဲလံ, ဘျ့ဒဝဲၢ်ကီၢ်ရ့ၣ်တၢ်အိၣ်သးန့ၣ် အစဲၤလီၤသး အဟဲလီၤသးအမဲာ်ခံန့ၣ် အစးလီၤသးဖဲလဲၣ်ဖဲလဲၣ်န့ၣ် အခီၣ်ထံးခီၣ်ဘိန့ၣ် တဆီတဆီတဆီ, တုၤဒၣ်လဲာ်လၢသုးမုၢ်ဒိၣ်သ့ၣ်တဖၣ်န့ၣ် အသးသမူဘၣ်ဟးထီၣ်ကွံာ်လၢ ပဝဲပှၤကညီကဒဲကဒဲအစုပူၤန့ၣ် တၢ်ဂ့ၢ်န့ၣ်ပတအဲၣ်ဒိးတဲလၢၤဘၣ်. ဘၣ်မနုၤလဲၣ်န့ၣ် လၢယတအဲၣ်ဒိးတဲဘၣ်လဲၣ်န့ၣ် တချုးလၢပဝဲပဒိၣ်ထီၣ်ဒံးဘၣ် ပအိၣ်ဖျဲၣ်လီၤဒံးဘၣ်န့ၣ် လၢပမိၢ်ပပၢ်ပဖံပဖုလၢပျၢၤကဒဲဂၤန့ၣ် တၢ်စံၣ်စိၤတဲစိၤန့ၣ်အိၣ်ပာ်စၢၤလံ. ပဝဲဒၣ်ပှၤကညီဖိအံၤန့ၣ် ပတဃူပတဖိးဘၣ်, ပကူၣ်အၢကူၣ်သီလိာ်သး, ပမၤသံမၤဝီလိာ်ပသး, တၢ်ဂ့ၢ်န့ၣ်တအဲၣ်ဒိးတဲလၢၤဘၣ်. ဘၣ်ဆၣ်သနာ်က့န့ၣ် အခဲခဲအံၤန့ၣ် တမ့ၢ်လၢပမိၢ်ပပၢ်ပဖံပဖုအစိၤလၢၤဘၣ်. မ့ၢ် ပကဘၣ်ဂုာ်ကျဲးစၢးဒ်သိးဒီးပပှၤကလုာ်သ့ၣ်တဖၣ်န့ၣ် ကပူၤဖျဲးလၢတၢ်သံတၢ်ပှၢ်လၢတၢ်ခီလီအပူၤန့ၣ် ပကဘၣ်ဂုာ်ကျဲးစၢးသကိး. တမ့ၢ်လၢပကဘၣ်ကူၣ်အၢကူၣ်သီမၤသံမၤဝီလိာ်ပသးလၢၤဘၣ်. တၢ်ဂ့ၢ်ခီၣ်ထံးလၢအကဲထီၣ်သးဖဲဘျ့ဒဝဲၢ်န့ၣ် ကညီကဒဲဒဲကညီ မၤသံမၤဝီလိာ်က့ၤသးန့ၣ် ညီသးပှၢ်တၢ်ကတိၤဒိအိၣ်တ့ၢ်ဝဲဒၣ်လၢဒ့ကအီၣ်လီၤဒ့အသး ညၣ်ကအီၣ်လီၤညၣ်အသး, ပဝဲပထံၣ်ဘၣ်လံဝံၤအံၤ, ပဝဲဖိသၣ်ပထံၣ်ဘၣ်လံ, မ့ၢ် ပနီၢ်ဆံးခါန့ၣ် ပနၢ်ဟူဘၣ်လၢပှၤသးပှၢ်တဲဝဲဒၣ်လီၤ, ဒ့ကအီၣ်လီၤဒ့အသး ညၣ်ကအီၣ်လီၤညၣ်အသး, အခဲအံၤပထံၣ်ဘၣ်လၢပမဲာ်လံ, ပထံၣ်ဘၣ်လၢပမဲာ်လံဒီး ပကဘၣ်သ့ၣ်ညါဝဲဒၣ် ပှၤသးပှၢ်တၢ်ကတိၤဝဲန့ၣ် လုၢ်ထီၣ်ပှဲၤထီၣ်, မ့ၢ် လုၢ်ထီၣ်ပှဲၤထီၣ်, ကဲ, ကလဲၤလၢယတၢ်ဂ့ၢ်နီၣ်ဂံၢ်တၢ, နီၣ်ဂံၢ်တၢန့ၣ် KTLA အဖီတုာ်, တၢ်လၢ KTLA န့ၣ် ကီၢ်သူလ့ၤအသုးမုၢ်ဒိၣ်, တမုၢ်တကိး, သုးက့ကီၢ်ဘ့ၣ်ဒဲး, မတၤဂၤအကွဲ comment အကွဲလဲၣ်, နလီၤဂာ်လၢ မ့ၢ်သးခီ ပဒ့, နီၢ်ဒိၣ်နီၢ်ဒိၣ်, တမ့ၢ်ဘၣ်နီၤ, အဝဲ တမ့ၢ်မ့ၢ်သးဘၣ်, အဝဲဒၣ်ပကဲဒၣ်ပှၤပတီၢ်မုၢ်ဖိလီၤမး, ဘၣ်ဆၣ်သနာ်က့န့ၣ် တၢ်လၢပလိၣ်ဘၣ်အဒိၣ်ကတၢၢ်န့ၣ် ပအဲၣ်ဒိးထံၣ်လၢပမၤန့ၢ်က့ၤပကီၢ်သူလ့ၤ, ယအဲၣ်ဒိးထံၣ်လၢယပှၤကလုာ်သ့ၣ်တဖၣ်န့ၣ် အိၣ်သဘျ့ဒၣ်က့ၤကၢ်လီၤလၢအဒိၣ်တုၤလၢအဆံး, တမ့ၢ်ထဲအိၣ်သဘျ့ထဲဒၣ် ပှၤလၢအဆ့ၣ်နီၤလၢလီၢ်ပစိာ်ခိၣ်ဒီး ပှၤလၢအဆံးသ့ၣ်တဖၣ်န့ၣ် ဘၣ်အိၣ်လၢတပီၢ်လၢ် တမ့ၢ်ယဲန့ၣ်ဘၣ်. မ့မ့ၢ်နပုၢ်တဂၤဝံၤအတၢ်ထံၣ်မးနီၢ်မး, မးနီၢ်ဒိၣ်မး, အဝဲန့ၣ် အဝဲတဲလီၤတၢ်ကစီၣ်န့ၣ် ထီဘိန့ၣ်ယလဲၤကွၢ်တၢ်, အဝဲ တဲဝဲဒၣ်ဘၣ်ဃးလၢ ကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်ဖးဒိၣ်ညါ, မ့မ့ၢ်လၢယဲယဖိသၣ်တဂၤအဂီၢ်န့ၣ် ထီဘိန့ၣ် ယကနၣ်နီၢ် အနီၢ်တဲဝဲဒၣ် ဘၣ်ဃးဒီး ကဲဝဲဒၣ်တၢ်ဒုးဖးဒိၣ်, ထံကီၢ်လၢအဒိၣ်ကၢန့ၣ် နဒုးလီၤယၤလိာ်သးန့ၣ်မး, ဝဲန့ၣ် ယတအဲၣ်ဒိးယုၢ်ထီၣ်ကီၢ်ရၤမံၤဘၣ်မး, ဘၣ်မနုၤဃိလဲၣ်န့ၣ် ဝဲဒၣ် နီၢ်သ့ၣ်ညါလံမး, ဘၣ်ဆၣ်သနာ်က့န့ၣ် သုမ့ၢ်အဲၣ်ဒိးသ့ၣ်ညါထံကီၢ်အဒိၣ်အထီသ့ၣ်တဖၣ်န့ၣ် ဒုးလိာ်သးယၤလိာ်သးန့ၣ်, ဒ်သိးဒီးသုလဲၤကွၢ်လၢအဝဲသ့ၣ် အ news ဝဲန့ၣ်န့ၣ် သုမ့ၢ်တနၢ်ပၢၢ်ဘၣ်န့ၣ် သုလဲၤနုာ်လီၤဟ့ၣ်ဂံၢ်ဟ့ၣ်ဘါဖဲနီၢ်ဒိၣ်အဝံၤ အအံၤနီၢ်ဒိၣ် အဝဲနီၢ်ဂိဝဲန့ၣ်န့ၣ် အ YouTube channel န့ၣ် သုလဲၤနုာ်လီၤဖဲန့ၣ် အဝဲရဲၣ်န့ၢ်သုလၢကညီကျိာ်မး, သုလဲၤနုာ်လီၤကနၣ်ဖဲန့ၣ် အဒိဒ်အံၤ သုမ့ၢ်တနၢ်ပၢၢ်ယိၤဘၣ်မ့ၢ်ဂ့ၤ, သုတနၢ်ပၢၢ်ကလီၤဝါမ့ၢ်ဂ့ၤယဲန့ၣ်မး, ကလီၤဝါကျိာ်ဘၣ်မ့ၢ်ဂ့ၤယဲန့ၣ် သုလဲၤနုာ်လီၤကနၣ်ဖဲနီၢ်ဒိၣ် အဝဲဒၣ်အ YouTube channel န့ၣ် သုကထံၣ်ဘၣ်က့ၤဖဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဒုးလီၤယၤလိာ်သးန့ၣ် ယလဲၣ်ဒီးအခိၣ်အနၢ်သ့ၣ်တဖၣ်န့ၣ် အဆၢထၢၣ်ယလဲၣ်အိၣ်ယလဲၣ်န့ၣ် ဖဲန့ၣ်လီၤ. အဃိန့ၣ် ခဲန့ၣ် ယဲယအဲၣ်ဒိးတဲသကိးတၢ်ဒီးယပှၤကလုာ်လၢဟီၣ်ခိၣ်ဒီဖျၢၣ်မး, ပှၤလၢအသးဟ့ဝဲဒၣ် ယၤန့ၣ်ကအိၣ်မး, ယဲဒ်ယမ့ၢ်ပှၤကီၢ်သူလ့ၤဖိအသိးန့ၣ် ယတဲလိာ်သးလၢပှၤကီၢ်သူလ့ၤဖိလီၤ. ယကမၤတုၤလၢဟီၣ်ခိၣ်ဒီဖျၢၣ်သ့ၣ်ညါကီၢ်သူလ့ၤအမံၤမး, ဟီၣ်ခိၣ်ဒီဖျၢၣ်မ့ၢ်သ့ၣ်ညါကီၢ်သူလ့ၤအမံၤန့ၣ် ယသံယသးမံလံမး. အခဲအံၤန့ၣ် ပတတဲလၢအယံၤဒံးဘၣ်. ဖဲဒၣ်ယိၤကီၢ် ကီၢ်လၢအကဲဘိဒီးပကီၢ်သူလ့ၤအဒိၣ်ကတၢၢ်န့ၣ် ယိၤကီၢ်န့ၣ်မးန့ၣ် ပှၤကိၢ်သူလ့ၤန့ၣ် နကိးလီၤသးလၢပှၤကိၢ်သူလ့ၤဖိန့ၣ် နထွံၣ်တဒုမးနသ့ၣ်ညါဘၣ်. မ့ၢ် နကဲပှၤကိၢ်သူလ့ၤဖိ နဘၣ်ဒိးကိးလီၤသးလၢပှၤပယီၤကီၢ်ဖိန့ၣ် သုဆိကမိၣ်ယါကွၢ် အဒိ ဘျံးဒဝဲၢ်ကီၢ်ရ့ၣ်နဲၣ်ရွဲၣ်ပဒိၣ်အဲၣ်နၤ တ့ဒီး passport တဘ့ၣ် ကတ့ဝဲကိၢ်သူလ့ၤအ passport မ့ၢ်ကလဲၤတ့ဝဲနဝတနဖးပယီၤအ passport လဲၣ် ယကကွၢ်တဘီ. မ့ၢ် အဃိန့ၣ် နဘၣ်ကတိၤတၢ်ကတိၤဒ်အသိးဒီး ပှၤအိၣ်လၢနသုတၢ်လီၢ်တဂ့ၤ, ယတအဲၣ်ဒိးတဲယဲန့ၣ်ဘၣ်. မ့ၢ် တဟဲတုၤဒံးဘၣ်, ဆူမဲာ်ညါနပတီၢ်န့ၣ်ကဟဲတုၤယဲ. အခဲအံၤန့ၣ် ယကကတိၤဒီးသုန့ၣ်ဒ်အမ့ၢ်ဝဲဒၣ် ကိၢ်သူလ့ၤ KTLA အဖီတၢၣ် မ့ၢ် အခဲအံၤန့ၣ် သုထံၣ်လၢ KTLA န့ၣ် တဒၢတၢ်ဘၣ်, မ့ၢ် တဒၢတၢ်ဘၣ်. ဘၣ်ဆၣ်သနာ်က့န့ၣ် KTLA န့ၣ် မ့ၢ်ဝဲဒၣ်ကိၢ်သူလ့ၤအသုးမုၢ်ဒိၣ်. တၢ်လၢကိၢ်သူလ့ၤအသုးမုၢ်ဒိၣ်န့ၣ် ဒ်ယမ့ၢ်ဖိသၣ်တဂၤအသိးန့ၣ်န့ၣ် KNLA KNU န့ၣ် ယဖိသၣ်တခါန့ၣ် ယနၢ်ဟူဘၣ်လၢယနၢ်န့ၣ် ပယီၤတသံကွၢ်ဝဲဒၣ်လၢ KNLA အသုးမုၢ်ဒိၣ်ဘၣ်, KNU အသုးမုၢ်ဒိၣ်အသံကွၢ် ပယီၤဟဲနုာ်လီၤတဘျီဃီပသဝီန့ၣ် ပယီၤသံကွၢ်တၢ်လၢကိၢ်သူလ့ၤအသုးလီၤ. ပယီၤမ့ၢ်နၢ်ဟူဝဲဒၣ်လၢကိၢ်သူလ့ၤဟဲက့ၤလီၤဖဲန့ၣ် မတၤအိၣ်လီၤ. အိၣ်ဒၣ် ဒ်ဒီးပဝဲပမ့ၢ်ပှၤဘျ့ဒဝဲၢ်ကီၢ်ရ့ၣ်လုၢ်ဒိၣ်ကၠိကီၢ်ဆၣ်န့ၣ် ဟီၣ်ကဝီၤဖဲန့ၣ် မတၤယီၢ်လီၤလီၤ. အိၣ်ဒၣ်သုးရ့ၣ် 10 န့ၣ် သုးရ့ၣ် 10 ယီၢ်လီၤဖဲအခါန့ၣ်မတၤလီၤ. ဖုဘိၣ်မူလါဆၢ, ဖုဘိၣ်မူလါဆၢဖဲယနီၢ်ဆံးခါန့ၣ် ဖုဘိၣ်မူလါဆၢန့ၣ် အကဲသုးရ့ၣ်ကိး မညီလၢအအိၣ်လၢဒိၣ်ထီၣ်လၢသုးရ့ၣ် 10 သ့ၣ်တဖၣ် မညီသုးရ့ၣ် 10 ပှၤဘျ့ဒဝဲၢ်ကီၢ်ရ့ၣ်န့ၣ် နကသ့ၣ်ညါဝဲဖုဘိၣ်မူလါဆၢ, ဖုဘိၣ်မူလါဆၢအဖီလာ်န့ၣ် အသုးရ့ၣ်ခိၣ်ခံ မတၤလဲၣ်, အသုးဒ့အိၣ်ပှ့ၤဒ့လဲၣ် သုးဒ့ခိၣ် သုးခိၣ်ဆၣ်, သုးခိၣ်ဖိ သုးခိၣ်ယီၤ သုးစကီၤ သုးစကီၤဖိ သုးစကီၤပြံန့ၣ် အဟဲက့ၤလီၤမတၤမတၤမတၤလဲၣ်န့ၣ်, ဖဲအခါန့ၣ် နသုးခိၣ်အဲၣ်ခွံန့ၣ် အကဲဝဲဒၣ် သုးစကီၤသဲပျ့, ဖဲယနီၢ်ဆံးခါန့ၣ် ယသ့ၣ်ညါန့ၣ်တခါန့ၣ်မး, ဝဲန့ၣ် သုးခိၣ်အဲၣ်ခွံန့ၣ် အကဲသုးစကီၤသဲပျ့ မး, ယလဲၤထီၣ်လၢပျဲဟါ, ယလဲၤထီၣ်လၢပျဲဟါသဝီန့ၣ် ယဖးဘၣ်ဝဲဒၣ်လ့ၤတဘ့ၣ် ဖဲန့ၣ်အခါန့ၣ် ယသး 15 နံၣ်, ယသး 15 နံၣ် ယဘၣ်ဟးထီၣ်ကၠိလံ, ယတမၤလိအသးလၢၤဘၣ်, ယလဲၤဖးဝဲဒၣ်လ့ၤတဘ့ၣ်, အကွဲးသးလၢ iPhone ပူၤ, ထုးထီၣ်သးလၢ computer ပူၤ ကွဲးဝဲဒၣ်လၢ တၢ်လၢသုးခိၣ်အဲၣ်ခွံန့ၣ် ပဝဲဒၣ်ပဖိသၣ်ခါ ပတသ့ၣ်ညါအမံၤလၢ စီၤအဲၣ်ခွံဘၣ်, ပသ့ၣ်ညါပညီကီၢ်ပယီၤပှၤ ပနၢ်ဟူဒၣ်လၢ ပှၤကိးလၢကီၢ်လၤဖိ ကီၢ်လၤဖိလီၤ ပဖိသၣ်ခါန့ၣ်, သနာ်က့န့ၣ် ယလဲၤဖးဘၣ်လၢလ့ၤတဘ့ၣ်ဝဲန့ၣ်အပူၤန့ၣ် စီၤအဲၣ်ခွံန့ၣ် ယသံကွၢ်ဒၣ်က့ၤဒီးမတၤလဲၣ်န့ၣ် တုၤလၢခံမညီတဲယၤလၢ ကၠီကီၢ်လၤဖိ မး, တၢ်လၢသုးခိၣ်အဲၣ်ခွံန့ၣ် ယဲယထံၣ်ဘၣ်ဖုအီၤလၢယဖိသၣ်ခါမး, ယဖိသၣ်ယနီၢ်ဆံးဆံးခါန့ၣ် အဝဲန့ၣ် နမ့ၢ်က့ၤအိၣ်သကိးဝဲဒၣ် မိၢ်သ့ၣ်ပၢ်သ့ၣ်န့ၣ် ဘၣ်က့ၤခူသူၣ်လၢမုၢ်နၤခီလီၤဒီး အသုးမုၢ်သကိးဝဲန့ၣ်, အခါန့ၣ် ပှၤကညီသုးန့ၣ် ဘၣ်အိၣ်လၢတပှီၤလၢ်လီၤ, ယီၢ်လီၤသဝီပူၤတဘူၣ်ဘၣ်, မ့ၢ်ယီၢ်လီၤသဝီပူၤန့ၣ် တၢ်ဒၢးကဲဒီးပယီၤလူၤခးလီၤ ပယီၤနၢ်ဟူဂ့ၤမး, အဃိန့ၣ် ပဝဲဒၣ်ပှၤကညီပတဟူဘၣ်လၢတၢ်ဂ့ၢ်ဝဲန့ၣ်, မ့ၢ် ခဲအံၤန့ၣ် KTLA တၢ်လၢ KTLA ဖဲဘျ့ဒဝဲၢ်ကီၢ်ရ့ၣ်န့ၣ် သုတဘၣ်ဆိကမိၣ်လၢသုကဘၣ်မၤ အီၤညီညီဖိတဂ့ၤ, မ့ၢ်ဒၣ်ပှၤလီၢ်လံၤ သုးလီၢ်လံၤဖိခဲလၢာ် ပှၤအိၣ်ဒၣ်တၢ်လဲၤခီဖျိခဲလၢာ်လီၤ. မ့ၢ် သၢပူခံပူန့ၣ် နအိၣ်လံဒၣ်တၢ်လဲၤခီဖျိလံ. မ့မ့ၢ်လၢတပူန့ၣ် ကမ့ၢ်ဒၣ်ပှၤလၢအဒိၣ်ထီၣ်လၢပလီၢ်ခံတကြၢးန့ၣ်, မ့ၢ်တဲဒၣ်ကတိၤလၢအလၢာ်န့ၣ်မး ပှၤလၢအဒိၣ်ထီၣ်လၢလီၢ်ခံဂ့ၤန့ၣ် အဟဲထီၣ် ဒီးသ့ၣ်ညါနၢ်ဟူဝဲဒၣ်တၢ်စံၣ်စိၤတဲစိၤန့ၣ် ပှၤဒ်န့ၣ်တအဲၣ်ဒိးဒိးပၢသးလၢပယီၤဖီလာ်ဘၣ်အဃိန့ၣ် ပကသူၣ်ထီၣ်က့ၤပကိၢ်သူလ့ၤ KTLA အဖီတၢၣ်န့ၣ် တမ့ၢ်လၢကဒၢးဝဲဒၣ် KNU KNLA ဘၣ်. မ့ၢ် ပကသူၣ်ထီၣ်ပကိၢ်သူလ့ၤ, ဒီး ယအဲၣ်ဒိးတဲသုတဘီ, ဆွေမျိုးဘူးတံၢ်မတၤမတၤတၢ်တဒူၣ်ဝဲန့ၣ်, တၢ်လၢပမၤတၢ်လၢပထံပကီၢ်ဒီးပပှၤကလုာ်အဂီၢ်န့ၣ် လ့ၤတက့ၢ် ပတဘၣ်ထဲနုာ်လၢပခိၣ်နူာ်ပူၤဘၣ်. ယအဲၣ်ဒိးလၢသုးမုၢ်ဒိၣ်သ့ၣ်တဖၣ် သ့ၣ်ညါတၢ်ဂ့ၢ်ဝဲန့ၣ်, အခဲအံၤန့ၣ် ပှၤတနီၤနီၤန့ၣ် ဟဲတဲဝဲလၢယနၢ်ပူၤအိၣ်, တဘၣ်လဲၤမၤဘၣ်ယပုၢ်တဂ့ၤ, တဘၣ်လဲၤမၤဘၣ်ယဝဲၢ်တဂ့ၤ, တဘၣ်လဲၤမၤဘၣ်ယမွၢ်တဂ့ၤ, တဘၣ်လဲၤမၤယဖါတံၢ်တဂ့ၤ. တၢ်ဝဲန့ၣ်တမ့ၢ်သုးမုၢ်ဒိၣ်တဂၤအသးသဟီၣ်ဘၣ်. တၢ်လၢကိၢ်သူလ့ၤအသုးမုၢ်ဒိၣ်တဂၤန့ၣ် နလဲၤနုာ်လီၤ မၤသုးကဒဲဂၤန့ၣ် နအိၣ်ဒီးတၢ်အုၣ်လီၤလၢနထံကီၢ်ဒီးနပှၤကလုာ်အဂီၢ်လီၤ. တမ့ၢ် နလဲၤအုၣ်လီၤနဖးဘၣ်လ့ၣ်နီတဘ့ၣ်ဘၣ်လၢ ယအုၣ်လီၤယသးလၢ ယကၠီအဂီၢ် ယနီၢ်အဂီၢ် နီတဘ့ၣ်ဘၣ်. မ့ၢ် ယတၢ်ကတိၤန့ၣ် မ့ၢ်ကမၣ်န့ၣ် ထီၣ်သုကတဲယၤတမံၤလီၤ. အိၣ်ဧါ. လၢသုအုၣ်လီၤသးလၢနီၢ်တယၢ် သုအီၣ်နီၢ်တယၢ်ထံ သုအိၣ်ကျိချံပှၤသးထံ သုဖးဖျါဒီးလ့ၣ်ဝဲန့ၣ်န့ၣ်, အဃိန့ၣ် KTLA ကီၢ်သူလ့ၤအသုးမုၢ်ဒိၣ်အဖီတၢၣ်န့ၣ် ကဘၣ်သူၣ်ထီၣ်က့ၤကီၢ်သူလ့ၤ, ကယဲၢ်မဲာ်တၢ်အၢတၢ်သီလၢအအိၣ်လၢပကီၢ်သူလ့ၤ မီၤကၠိရိၤလၢအပၢဆူၣ်ပၢစိးပပှၤကလုာ်န့ၣ် KTLA အမူအဒါကဘၣ်ရှဲခဲလၢာ်လီၤ. ဖဲ KTLA ရှဲဝဲဒၣ်ဒုၣ်ဒါအဆၢကတီၢ်န့ၣ် ဂုာ်ကျဲးစၢးကမၤလီၤပှီၢ်ဒုၣ်ဒါအဆၢကတီၢ်န့ၣ် မတၤအိၣ်တဒူၣ်လဲၣ်လၢအဟဲမၤတံာ်တာ်ဝဲဒၣ် KTLA အကျဲန့ၣ် မ့ၢ်အဲၣ်ဒိးကတိၤဒီးသုတၢ်ကတိၤလၢအလဲၣ်န့ၣ် သုတဘၣ်မၤတံာ်တာ်ဝဲဒၣ်ကျဲတဂ့ၤ, သုဆီၣ်ထွဲမ့ၢ်သ့န့ၣ်ဆီၣ်ထွဲ, သုတဘၣ်ထံၣ်တၢ်ကမူၣ်တၢ်ကမၣ်တဂ့ၤ, မ့ၢ် သုထံၣ်အတၢ်ကမၣ်ဒ်လဲၣ်န့ၣ် ဃုသ့ၣ်ညါလီၤက့ၤသုသး, ဘၣ်မနုၤဃိလၢပှၤတဒူၣ်အံၤ ပဘၣ်ထံၣ်အတၢ်ကမၣ်လဲၣ်, ဘၣ်မနုၤဃိလၢပှၤတဒူၣ်အံၤထံၣ်ပတၢ်ကမၣ်လဲၣ်, ပလီၢ်ခံအိၣ်ဒီးမနုၤလဲၣ်, ပမၤမနုၤအတၢ်မၤလဲၣ်, သ့ၣ်ညါလီၤက့ၤပသးဝဲန့ၣ်. ယအဲၣ်ဒိးကတိၤဒီးပှၤလၢအပာ်ဝဲဒၣ် KTLA လၢအဒုၣ်အဒါလၢကမၤလီၤပှီၢ်ဝဲ ကမၤပျီဝဲဒၣ် KTLA န့ၣ် ဆိကမိၣ်ထံထံ တညီဘၣ်လၢသုဂီၢ်န့ၣ် သုးခိၣ်ကျၢၢ် ဖုသုးခိၣ်ကျၢၢ်နၢၤဒါအတၢ်ကတိၤအိၣ် သုမ့ၢ်အဲၣ်ဒိးမၤလီၤပှီၢ် KTLA န့ၣ် ဒွဲၣ်အူဒီးဟီၣ်ခိၣ်ဒီဖျၢၣ်, တဲသုရှဲရှဲလီၤ ဝံပှၤဘျ့တဝဲၢ်ကီၢ်ရ့ၣ်, ပှၤဘျ့တဝဲၢ်ကီၢ်ရ့ၣ်ဖိအံၤ, မ့ၢ် လၢပခိၣ်နူာ်ပူၤန့ၣ် ပတထ့နုာ်လီၤလၢပကဘၣ်ကူၣ်အၢကူၣ်သီဒၣ်က့ၤပပှၤကလုာ်နီတဘျီဘၣ်. ပတၢ်လဲၤခီဖျိပဟဲဒိၣ်ထီၣ်လၢ တဆီတဆီန့ၣ် ပသုးမုၢ်သကိးလၢကရၢမိၢ်ပှၢ်တခီဒ်န့ၣ် အိၣ်ဒီဒူၣ်ဒံးလၢပကျါန့ၣ်, ဆဲးကျိးဆဲးကျိးဒီးတဲသကိးပၢၤသကိး ဟ့ၣ်ဂံၢ်ဟ့ၣ်ဘါလိာ်သးအိၣ်ဒီဒူၣ်ဒံး, တနီၤနီၤန့ၣ် တဟ့ၣ်ဂံၢ်ဘါနၤလၢအဂ့ၤဘၣ်, တနီၤနီၤန့ၣ် မၤနၤလၢအကၤလး, တဘၣ်မၤယါန့ၣ်တဂ့ၤ. ကဒီးလၢယကတိၤတၢ်ဒီးသုန့ၣ် ယတကတိၤတၢ်ဒီးသုလၢတၢ်အၢတၢ်သီနီတဘျီဘၣ်. ဘၣ်ဆၣ်သနာ်က့န့ၣ် သုဟဲကတိၤတၢ်ဒီးယၤလၢတၢ်အၢတၢ်သီန့ၣ် တသ့ဖဲအသ့န့ၣ် ဒ်ယမ့ၢ်ဖိသၣ်တဂၤအသိးန့ၣ် ယဂုာ်ကျဲးစၢးကတိၤတၢ်ဒီးသုလၢအဂ့ၤကတၢၢ်လီၤ. သုတဘၣ်မၤတုၤလၢ သုကဲထီၣ်ယဒုၣ်ယဒါတဂ့ၤ. ယတဲသုရှဲရှဲလီၤ. မုၢ်တနံၤလၢယယီၢ်လီၤကီၢ်သူလ့ၤန့ၣ် သုတဘၣ်ပျၢ်ယၤဒီးတိၢ်ဘီချံတုၤလၢအပှဲၤဒီးသၢထံၣ်တဂ့ၤဒီးဝံၤလီၤမး. သုမ့ၢ်ပျၢ်ယၤဒီးတိၢ်ဘီချံတုၤလၢအပှဲၤဒီးသၢထံၣ်န့ၣ်န့ၣ် သုကသ့ၣ်ညါဘၣ်ပှၤကီၢ်သူလ့ၤဖိအသွံၣ်ဖဲန့ၣ် ဒီးဝံၤလီၤ. ဖီတၢၣ်လၢ KTLA အဖီတၢၣ်န့ၣ် မိၢ်ကၠိရိန့ၣ် ကဘၣ်မၤပျီဝဲဒၣ် မး. အဃိန့ၣ် တၢ်သဘံၣ်သဘုၣ်လၢအကဲထီၣ်သးလၢဘျ့းတဝဲၢ်ကီၢ်ရ့ၣ်ဖဲမဟါတဟါလၢ ပှၤလဲၤခးဝဲဒၣ်သုးခိၣ်ဆၣ်ကညီသ့ၣ်အတၢ်လီၢ်မ့ၢ်ဂ့ၤ, ဒီးတၢ်ကစီၣ်န့ၣ် ဟးထီၣ်ဝဲခံခူၣ်ဘါနုာ်အသး တဲဝဲဒၣ်လၢသုးခိၣ်ဆၣ်ကညီသ့ၣ်လဲၤခးဝဲသ့ၣ်မနုၤမနုၤ တၢ်ဝဲန့ၣ်တကဲဘျုးနီတမံၤဘၣ်. Nothing. KTLA အပှၤသံပှ့ၤဂၤလဲၣ် ဘၣ်ဖီၣ်ပှ့ၤဂၤလဲၣ် သုမၤန့ၢ်ကျိပှ့ၤခိၣ်လဲၣ်, ပျးတဘီက့ၤ, သုမၤန့ၢ်သုပှၤကလုာ်အကျိန့ၣ် သုမၤန့ၢ်က့ၤသုပှၤကလုာ်အကျိန့ၣ် သုဆိကမိၣ်က့ၤကကွၢ်, သုးက့ယဲၢ်ထီၣ်ခးပယီၤတၢ်လီၢ်, ဖျိပယီၤတၢ်လီၢ် ဖျိပယီၤဖိတဖျၢၣ်ဝံၤတဖျၢၣ်တဖျၢၣ်တဖျၢၣ် တလါတလါတီၢ်ပူၤန့ၣ် နနၢ်ဟူဘၣ်သုးက့ယဲၢ် သုးက့တၢ သုးက့ခံ သုးက့သၢ သုးက့ဃု သုနၢ်ဟူဘၣ်မံၤမုာ်မး ဘျ့းတဝဲၢ်ကီၢ်ရ့ၣ် မ့ၢ်ဟိးထီၣ်တဘီန့ၣ် လၢထီၣ်န့ၢ်က့ၤ KTLA တၢ်လီၢ်, ရှဲဝဲဒၣ်ယလဲၤလၢကွဲၤကလုာ်ပူၤန့ၣ် ယနၢ်ဟူလၢပဒိၣ်ဝဲၢ်နၤ ပဒိၣ်ဝဲၢ်နၤတဲဝဲယလဲၤမၤထီၣ်ရှဲဝဲတၢ်လီၢ်လွံၢ်တီၤဧါ, အလါ မၤန့ၢ်ဒီးကျိ 14 ခိၣ်တဲဝဲဒၣ်, ဒီးဖီၣ်မူဒံးဝဲန့ၣ် 14 ဂၤ, သံသၢဂၤ ဘၣ်ဒိသၢဂၤ, သုသးခုမး ယဲယဆိကမိၣ် ယဆိကမိၣ်ဘီ ယသးဘၣ်ဒိညါ, ကဒဲကဒဲလီၤ. မ့ၢ် ဝံၤတတ့ဒီးတချုးလၢလဲၤတုၤလၢ ပှၤလဲၤခးသုးခိၣ်ဆၣ်ကညီဒံးဘၣ်န့ၣ်, ဖဲအပူၤကွံာ်တနွံန့ၣ် သုးခိၣ်ဖးယိ ကၠီဖးယိန့ၣ်, ကၠီဖးယိန့ၣ် ပနၢ်ဟူဘၣ်လၢ KTLA အသုးခိၣ်တဂၤ ခးသံအီၤ, ကၠီဖးယိန့ၣ် အကဲဝဲယသကိးလီၤ. ယကတဲသုရှဲရှဲလီၤ. KTLA နၢ်ဟူ, KNLA နၢ်ဟူလီၤဝံၤ, ယကတဲသုရှဲရှဲလီၤ. ကၠီဖးယိန့ၣ် အကဲယသကိးလီၤ. ကၠီဖးယိန့ၣ် နလဲၤထီၣ် ဖဲတၢ်ကဲထီၣ်သးသီသီန့ၣ် ကၠီဖးယိန့ၣ် နလဲၤထီၣ်ဝဲဒၣ် လဲၤထီၣ်မၤန့ၢ်ကျိ လဲၤထီၣ်တၢ်မၤလိလၢသုးက့ဃု လၢသုးခိၣ်အ့ၣ်ဝါအီၤန့ၣ် ဟဲက့ၤလီၤလၢတၢ်ဟးဖီန့ၣ် အဝဲသ့ၣ်ဘၣ်အိၣ်ကတၢၢ်ဖဲန့ၣ် 2 လါဘျဲၣ်, 2 လါဘျဲၣ်န့ၣ် တၢ်အီၣ်တၢ်အီပျး မတၤမၤစၢၤလီၤ. KTLA အပှၤမၤစၢၤလီၤအံၤ, ပပာ်ဖှိၣ်လိာ်သးဒ်ဖိသကိးဖိ ပဆၢန့ၢ်ပသကိးသ့ၣ်တဖၣ်တၢ်အီၣ်, တုၤလၢအတုၤလီၤလၢဒဝဲၢ်ခံတဘီဘၣ်မလီၤ, တုၤလၢဒဝဲၢ်ခံတဘီ အကဲဝဲဒၣ် ကဒဲကဒဲကသ့ၣ်န့ၣ် လဲၤသးခံခူၣ်ခံခူၣ်ခံခူၣ်ဘၣ်နုာ်လီၤသးဖဲန့ၣ်, ဒီးတဆီတဆီဒီးတုၤလၢအဝဲဟဲက့ၤလီၤတုၤက့ၤလၢဘျ့း လၢအတၢ်လီၢ်လၢအဒူသဝီဒီး လဲၤသး နၢ်ဖံနၢ်ဖုအီၤသး နၢ်ခီယၢ်ခီတုၤလၢတၢ်ဂ့ၢ်ကီပုၢ်ထီၣ်ပုၢ်ထီၣ် တၢ်ဂ့ၢ်ကီန့ၣ်ဒိၣ်ထီၣ်ဒိၣ်ထီၣ် ဒိၣ်ထီၣ်ဘီ ကၠီဖးယိအနီၢ်ကစၢ်န့ၣ် ဟဲတဲန့ၢ်ယၤဒ်ပုၢ်ဧၢတဲဒၣ်, မၤဘၣ်ထွဲနသးဒီး KTLA လၢတဂ့ၤတဲဒၣ်. ကၠီဖးယိသ့ၣ်ညါယသး ယတဲန့ၣ်ကၠီ, မ့မ့ၢ်နပုၢ်ညိကျဲလၢကလဲၤညိဂုာ်ခံတသ့ဘၣ်မး, နာ်က့န့ၣ် ကၠီဖးယိန့ၣ် အဝဲနၢ်ပၢၢ်ယၤမး, နာ်က့တုၤလၢတၢ်ကဲထီၣ်သးဝံၤညိ အဝဲန့ၣ်တၢ်ဂ့ၢ်န့ၣ် ပတတဲလၢၤဘၣ်မး, တဲသုရှဲရှဲလီၤ. ကဲ KTLA အဖီတၢၣ်န့ၣ် ဘၣ်ဃးဒီး ကီၢ်သူလ့ၤန့ၣ် ပကဘၣ်သူၣ်ထီၣ်က့ၤတုၤလၢအန့ၣ်လီၤ. ပကမၤတုၤလၢပကညီဖိတၢ်ပၢလီၤသးလီၤ. လ့ၤတက့ၢ် သုတဘၣ်မၤဘျုးပယီၤနီတစဲးတဂ့ၤ. အဝဲန့ၣ်တဲသုရှဲရှဲလီၤ. နီၣ်ဂံၢ်ခံ, နီၣ်ဂံၢ်ခံ, KTLA အိၣ်လၢပတၢ်လီၢ်အဃိ ပကဘၣ်မၤပျီကွံာ် တဲဝဲဒၣ်. အဝဲန့ၣ်သုနၢ်ဟူဘၣ်ဝဲ, သုကနၢ်ဟူကိးဂၤဒဲးလီၤ. မတၤဂၤတဲလီၤ. ဘျ့ဒဝဲၢ်ကီၢ်ရ့ၣ် ပဒိၣ်အဲၣ်နၤ နီၢ်ကစၢ်တဲဝဲဒၣ် KRC အထၢၣ်ဘံအီၤန့ၣ် တၢ်ကတိၤအရဲၣ်န့ၣ် နကဲခိၣ်နၢ်ဒီတဂၤညါ, နကတဲန့ၣ် နဆိကမိၣ်လီၤက့ၤ နကံၢ်နကၠီနီတကဲးဘၣ်. KTLA န့ၣ် ကဲထွံၣ်ယၤ, ယအဲၣ်ဒိးသံကွၢ်ပဒိၣ်အဲၣ်နၤယါန့ၣ်မး KTLA န့ၣ်မ့ၢ်ဒၣ်နပှၤကလုာ်လီၤ. တချုးလၢနကဲထီၣ်ပဒိၣ်ဒံးဘၣ်ခါန့ၣ် KTLA ကဲဝဲဒၣ် KNU KNLA အသုးန့ၣ် နဘၣ်ဂၤနၤန့ၣ် နသ့ၣ်နီၣ်ဒံးကီးဝဲန့ၣ်, မတၤဂၤနၤတဒူၣ်လီၤဝဲန့ၣ်, နက့ၤလီၤန့ၢ်တၢ်ကစီၣ်လၢ ဒူသဝီသ့ၣ်တဖၣ်န့ၣ် နတသ့ၣ်နီၣ်က့ၤလၢၤဘၣ်. အခဲနဆိကမိၣ်ဒၣ်ထဲတရံးဆၣ်တၢ်ကတိၤ ယကတိၤဒီးကလဲၤလၢကုချၢအပူၤ KRC အထၢၣ်ဘံနၤဒီတဂၤညါန့ၣ် နတဲလၢ KTLA အိၣ်လၢနတၢ်လီၢ်အဃိန့ၣ် နကဘၣ်စံးပျီကွံာ်, ပှၤ လၢန့ၣ်နပာ်ကဖၢနသးလဲၤကူမး ပဒိၣ်အဲၣ်နၤမး, နဒိၣ်ထီၣ်လၢယမဲာ်ညါတကဲးလီၤ, နကဲယဝဲၢ်တဂၤလီၤ. နတဘၣ်ပာ်နပှၤကလုာ်လၢနဒုၣ်နဒါတဂ့ၤ. နမ့ၢ်ပာ် KTLA လၢနဒုၣ်နဒါန့ၣ် မဲာ်သမံးခံန့ၣ် ပယီၤအဖိန့ၣ် အိၣ်ဒၣ်တုၤခဲအံၤလီၤအံၤ, မဲာ်သမံးခံန့ၣ် နကဘူၣ်ထီၣ်ဃာ်ဒီးပယီၤဒူၣ်ဖဲန့ၣ်ဧါ. ပှၤမ့ၢ်တဲအီၤန့ၣ် သုဘၣ်မနုၤဃိလၢသုတခးမဲာ်သမံးခံပယီၤအဖိဘၣ်လီၤ. ဒူသဝီကဟးဂီၤမနုၤဧါမနုၤဧါ. တၢ်ဝဲန့ၣ်တမ့ၢ် leadership အတၢ်မၤဘၣ်, တၢ်ဝဲန့ၣ်တမ့ၢ်တၢ်သူၣ်ထီၣ်ထံကီၢ်အတၢ်မၤဘၣ်. တၢ်သူၣ်ထီၣ်ထံကီၢ်န့ၣ် သုကကွၢ်လိယကွၢ်ထံကီၢ်တဘ့ၣ်တဘ့ၣ် ယတဲဒီးယုၢ်တကီၢ်ဒီးအမံၤဘၣ်. သုဘၣ်ကွၢ်လိန့ၣ်မး. ကညီခွါဖိ ကတိၤတၢ်ဘၣ်လီၤ. တံသွံၣ် တံသွံၣ်ဒူ ဒူတဲာ်တဲာ် မ့ၢ် အဃိန့ၣ်မး မ့မ့ၢ် ညီဟဲကွဲးန့ၢ်ယၤ ညီဟဲကွဲးန့ၢ်ယၤ comment လၢပှၤကညီကျိာ် ကီၤလၤဝါကျိာ် ယိၤကျိာ်ယဖးဘၣ်. မ့မ့ၢ်ဟဲကွဲးန့ၢ်ယၤလၢပယီၤကျိာ် ညီဖးတဘၣ်ဘၣ် တဲသုရှဲရှဲလီၤဝဲန့ၣ်မး. You are right, brother. Okay. အဃိန့ၣ် ဒ်သိးဒီးပဒိၣ်အဲၣ်နၤတဲဝဲဒၣ်လၢ KTLA အိၣ်လၢပတၢ်လီၢ်အဃိန့ၣ် ပကဘၣ်စံးပျီကွံာ်န့ၣ် ယဲယကတဲဆၢဒၣ်က့ၤပဒိၣ်အဲၣ်နၤတဘီ မ့ၢ်နတဲလၢ KTLA အိၣ်လၢနတၢ်လီၢ် ဘၣ်ဆၣ်သနာ်က့န့ၣ် နအိၣ်လၢယကီၢ်သူလ့ၤ သ့ၣ်ညါလီၤနသးဝဲန့ၣ်တဘီဒီးဝံၤလီၤ ပဒိၣ်အဲၣ်နၤ ကိးနၤလၢပဒိၣ်ဒံးလီၤ မ့ၢ် နမ့ၢ်လၢဝဲၢ်တဂၤညါ နတဘၣ်ဟးဃုမၤအါဒီးတၢ်ကနူကနၣ်ဘၣ်. ဝံၤတ့ဒီးယကကတိၤဒီးသုတၢ်ကတိၤအတုၤတဖျၢၣ်န့ၣ် နလီၤဖဲကသုၣ်လၢဘျ့ဒဝဲၢ်ကီၢ်ရ့ၣ်ပူၤန့ၣ် ပလီၢ်သုသးကိးဂၤဒဲး KNLA KTLA ပလီၢ်သုသးကိးဂၤဒဲး တၢ်ကတိၤလၢခံကတၢၢ်လၢယကကျုာ်တံာ်ဒၣ်က့ၤအိၣ်တဖျၢၣ်ဒံး မ့ၢ် အဃိန့ၣ် live တဘ့ၣ်ဝံၤန့ၣ် သုမ့ၢ်အဲၣ်ဒိး share န့ၣ် share ယအဲၣ်ဒိးလၢယပှၤကလုာ်လၢဟီၣ်ခိၣ်ဒီဖျၢၣ်သ့ၣ်ညါ နၢ်ဟူ သုးက့ကိးဘ့ၣ်ဒဲး သုးက့တၢတုၤလၢသုးက့နွံသုးက့ဃိး ဟီၣ်ခိၣ်ဒီဖျၢၣ်ယပှၤကလုာ်အဲၣ်ဒိးနၢ်ဟူမး. အဃိန့ၣ် ပဒိၣ်အဲၣ်နၤတဲဝဲဒၣ်လၢ KTLA န့ၣ် အိၣ်လၢအတၢ်လီၢ်တဲဝဲဒၣ် အိၣ်လၢအတၢ်လီၢ်အဃိန့ၣ် ကဘၣ်ရှဲဝဲဒၣ် မ့မ့ၢ်ပဒိၣ်အဲၣ်နၤန့ၣ် အိၣ်လၢကီၢ်သူလ့ၤအပူၤသ့ၣ်ညါလၢအသးကွၢ်ညါဝဲန့ၣ် နဆိကမိၣ်နကပၢတၢ်ထဲနမဲာ်သမံးခံတဘ့ၣ်လၢ် အဝဲန့ၣ်နမၤတၢ်လၢနထံနကီၢ်ဒီးနပှၤကလုာ်အဂီၢ်လၢ်ဝဲန့ၣ် နကပၢတၢ်ထဲနမဲာ်သမံးခံတဘ့ၣ်ဒီး ပယီၤတဒူၣ်ဖဲမဲာ်သမံးခံန့ၣ် နကဘုၣ်ထီၣ်ဃာ်န့ၣ် ကဲ ယကတဲပျးသု, ဒီးယကသံကွၢ်လီၤ. ကးဒီးဖဲဒၣ် သိခး, သိခး, ဝံၤဒီးဟဲကလီၤလၢညၣ်ပျၢ်, အံသးဃ့ၣ်, မဲာ်သမံး, ဆူတၢ်ဖီလာ်န့ၣ်, ပယီၤန့ၣ်ပျီလံဧါ. ယကသံကွၢ်ပဒိၣ်အဲၣ်နၤတဘီ မဲာ်သမံးခံအဖိန့ၣ် ပယီၤန့ၣ် အဂံၢ်ဘါန့ၣ် အိၣ်ပှဲၤပှဲၤန့ၣ် 150, မ့မ့ၢ်ဖိလၢအဂၤန့ၣ် 100 တအိၣ်နီတတီၤဘၣ်, တဂံၢ်ဘါန့ၣ် အဂၤ 100 န့ၣ် တအိၣ်နီတတီၤဘၣ်. အဃိန့ၣ် ပယီၤဖိကလုာ်လၢပာ်လီၤဝဲလၢမၤဝဲဒၣ်လၢ ဖိလၢအမၤကတၢၢ်အကျၢၤကတၢၢ်တဖျၢၣ်န့ၣ် မ့ၢ်န့ၣ် သုးဂံၢ်ဘါန့ၣ် ဖွဲ့စည်းပုံ ပှဲၤပှဲၤန့ၣ် အိၣ် 150 လီၤ. မၤတဘူၣ်ဘၣ်, မၤတဘူၣ်ဘၣ်တမ့ၢ်ဧါ, မၤဝဲဘူးယမၤဝဲတဘူၣ်ဘၣ်န့ၣ် မ့ၢ်လီၤတံၢ်လီၤ. ဘၣ်မနုၤလဲၣ်န့ၣ် ပှၤတခးပယီၤဘၣ်လၢတၢ်ဂ့ၢ်မနုၤလဲၣ်န့ၣ် ဖဲဒၣ် 2010 န့ၣ် ကီၢ်ရ့ၣ်ခိၣ် 2010 န့ၣ် ကီၢ်ရ့ၣ်ခိၣ်မတၤလဲၣ်န့ၣ် သုဆိကမိၣ်ညါကွၢ်, အတၢ်ကတိၤအိၣ်တ့ၢ်, မ့မ့ၢ်မဲာ်သမံးခံန့ၣ် KNU ဒီးပယီၤန့ၣ် KNLA ဒီးပယီၤန့ၣ် လ့ၤတက့ၤခးလိာ်သးတသ့ဘၣ်. တဲဝဲဒၣ်လၢ မဲာ်သမံးခံန့ၣ် တဘျီခါန့ၣ် ပယီၤမၤန့ၢ်မး, ပယီၤမၤန့ၢ်အဃိန့ၣ် ဒီးပဝဲန့ၣ် ပဟဲက့ၤ KNLA အသုးန့ၣ် ဟဲက့ၤထီၣ်အိၣ်ဒၣ်က့ၤဒီး ကဲဝဲဒၣ်ဒ်အီၤ ဘဲလီၤသးတဂၤတဘဲ တဂၤတဝာ်န့ၣ်မး ခိၣ်လခုဒ်ယိၤတဲန့ၣ်မး ไม่มีประโยชน์อะไรต่อน้ำเลย ယမ့ၢ် ပှၤ ယကတဲဒီးကလဲၤလၢတၢ်ကြီတမီၢ်လီၤတၢ်အံၤ ကဒီးဖဲ JMC ဘၣ်ဃးဒီး JMC အ timetable အ diagram န့ၣ် သုက့ၤကွၢ်က့ၤယါကွၢ် JMC န့ၣ် ပှၤဘျ့ဒဝဲၢ်ကီၢ်ရ့ၣ်ဖိ ပှၤသ့လံာ်သ့လဲၢ်သ့ၣ်တဖၣ်န့ၣ် JMC အ diagram န့ၣ် သုက့ၤကွၢ်က့ၤယါကွၢ် လၢတၢ်ဖီခိၣ်န့ၣ် တီၣ်ထီၣ်ဝဲမတၤလီၤ. ဟဲလီၤတဆီတဆီတဆီဆူတၢ်ဖီလာ်န့ၣ်မတၤလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် မဲာ်သမံၤခံအဖိန့ၣ် ပှၤတမၤပယီၤတဲာ်တဲာ်ဘၣ်. သုးမုၢ်ဒိၣ်သ့ၣ်တဖၣ်န့ၣ် အဲၣ်ဒိးမၤပယီၤယသ့ၣ်ညါ. ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်တနံၤဘၣ်. မုၢ်ဝဲတနံၤလၢန့ၣ် သ့ၣ်ညါဘၣ် တၢ်ဒုးမ့ၢ်ကဲထီၣ်ဒီး နက့ၤလီၤအိၣ်ဒၣ်လၢနထါမၤခးလၢတမးပူၤဝဲန့ၣ် နဟီသရၣ်နတၢ်ဖဲန့ၣ်ဒီးဝံၤလီၤပဒွဲၣ်နၤ မ့ၢ် နကထံၣ်ဘၣ်ကၠိတနံၤယဲၢ် ဒီးဟါခီဟါခီန့ၣ် နလဲၤပှ့ၤအီၤတလးဖဲဒၣ်ဘါဘီၣ်န့ၣ်မ့ၢ် နကထံၣ်ဘၣ်ယဲၢ်တနံၤယဲၢ်အိၣ်ဒၣ်ဝဲန့ၣ်လီၤ. ပဂုာ်ကျဲးစၢးကတိၤအီၤသုလၢတၢ်အဲၣ်တၢ်ကွံ သုဝဲသုမၤပှၤလၢ တၢ်အဲၣ်ဖံးဆၢမဲာ်ယဲန့ၣ်ဒီး ပဝဲပကဘၣ်ကတိၤတၢ်ဒီးသုဒ်လီၤ. ဒ်ပမ့ၢ်ဖိသၣ် သုကဟ့ၣ်ကူၣ်ဟ့ၣ်ဖးပှၤလၢခါဆူညါ ပကဘၣ်ဒိၣ်ထီၣ်ဒ်လဲၣ် ပကဘၣ်လဲၤလဲၣ် ပကဘၣ်မၤလဲၣ် တနီတဘျီဒီး အဃိန့ၣ် တဲအါဒီးသုတမုာ်အါဘၣ်. ဒ်သိးဒီးနတဲလၢ KTLA အိၣ်လၢနတၢ်လီၢ်အသိးန့ၣ် သ့ၣ်ညါလီၤနသးလၢနအိၣ်လၢကီၢ်သူလ့ၤဟီၣ်ကဝီၤဒီးဝံၤလီၤ. နပုၢ်အဲၣ်ဒိးတဲနၤတၢ်ကတိၤအလၢာ်ဝဲန့ၣ်တဘျီလီၤ ပဒွဲၣ်နၤ. ကဲ ပကလဲၤက့ၤဒီးလၢနဂံၢ်လွံၢ်မ့ၢ် မ့ၢ်သုမၤကီၢ်သူလ့ၤအတၢ်မၤ မ့တမ့ၢ်သုမၤနီၢ်ကစၢ်အတၢ်ဘၣ်ဘျုး သ့ၣ်ညါလီၤသုသး မ့ၢ် ပလဲၤမၤတၢ်ပၢၢ်ဆၢ ပလဲၤနုာ်လီၤဖီၣ်ထီၣ်က့ၤတၢ်ဖံးတၢ်မၤလၢကီၢ်သူလ့ၤတၢ်ဖံးတၢ်မၤဝံၤန့ၣ် ပတအၢၣ်လီၤပသးလၢ ပကမၤပနီၢ်ကစၢ်တၢ်ဘၣ်ဘျုးနီတဂၤဘၣ်. ဘၣ်ဆၣ်သနာ်က့န့ၣ် အိၣ် လၢ KNLA ကျါယတစံးဘၣ်, KTLA ကျါယတစံးဘၣ်မ့ၢ် မၤမ့ၢ်လိၤ မၤမ့ၢ်တီ မ့ၢ် ဂုာ်ကျဲးစၢးဒုးလီၤသုကပၢၤတဂၤတဖျၢၣ် မ့ၢ် သုတဘၣ်ဘူးတဂ့ၤ ဒီးသုတဘၣ်တီၣ်တလၢတဂ့ၤ. ပဘူးတလၢဒီးပထူၣ်ဖျိလီၤမ့ၢ်. အဃိန့ၣ် မၤတၢ်လၢတၢ်အဲၣ်တၢ်ကွံ မၤလၢတၢ်တီတၢ်လိၤမ့ၢ်. အခဲအံၤန့ၣ် သ့ၣ်ညါလီၤသုသးကိးဂၤဒဲး ဖဲဘျ့ဒဝဲၢ်ကီၢ်ရ့ၣ်ဝံၤန့ၣ် ခိၣ်နၢ်သ့ၣ်တဖၣ် KNLA ခိၣ်နၢ် KTLA ခိၣ်နၢ် မၤတီတီမၤလိၤလိၤ မ့ၢ် သုကဘျးဒီးကီၢ်သူလ့ၤအသုးမုၢ်ဒိၣ်တနံၤယဲၢ်အိၣ်ဒၣ်ဝဲန့ၣ်လီၤမ့ၢ်. ယအဲၣ်ဒိးတဲသုဝဲန့ၣ်လီၤ. ပမၤတၢ်ပထံပကီၢ်, ပကီၢ်သူလ့ၤတဘ့ၣ်မး ပကအီၣ်ဒီးအမံၤ ပကသလးလီၤပကီၢ်သူလ့ၤအမံၤလၢဟီၣ်ခိၣ်ဒီဖျၢၣ် ပသလးလီၤတဘူၣ်ဘၣ် ညီ ပကိးလီၤသးလၢကီၢ်သူလ့ၤအသုးဘူးဧါ, ပကိးလီၤသးလၢပမၤတၢ်လၢပထံကီၢ်ဒီးပပှၤကလုာ်အဂီၢ်ကဘူးဧါ, သုတမဲာ်ဆှးလီၤသုသးနီတစဲး. အဃိန့ၣ်မ့ၢ် လၢတၢ်ဂ့ၢ်ကဲထီၣ် ဖဲဒၣ်ဘျ့ဒဝဲၢ်ကီၢ်ရ့ၣ်လၢသုးခိၣ်ဆၣ်ကညီ ပညီလဲၤခးအီၤဒီး ပညီမၤန့ၢ်ဝဲဒၣ်ကျိ 14 ခိၣ် ဖီၣ်န့ၢ်ဝဲဒၣ်ပှၤကညီ 14 ဂၤဒီး ခးသံဝဲသုးခိၣ်ဆၣ်ကညီအပှၤသၢဂၤ, တၢ်ဂ့ၢ်ဝဲန့ၣ် KTLA ဒီး KNLA ဖဲဘျ့ဒဝဲၢ်န့ၣ် ကရှဲလီၤသးလီၤ. တလိၣ်ဝဲဒၣ်ပှၤဖီၣ်တၢ်စုကဝဲၤလၢအဂၤဟဲမၤပ့ၤပိာ်သးနီတစဲးဘၣ်. သုးက့လၢအဂၤမ့ၢ်ဟဲနုာ်လီၤနာ်က့န့ၣ် ဟဲနုာ်လီၤ မ့ၢ် ဟဲနုာ်လီၤဒီးဃူထံအီၤမုၢ်မုၢ်နီၢ်နီၢ်, အလဲၤကဲသးကလဲၣ်ကလဲၣ်, မ့ၢ် တမ့ၢ်မးလၢသုဟဲတဘျီဃီ သုတလူၤဃုသ့ၣ်ညါတၢ်နီတမံၤဘၣ်ဒီး တၢ်နဲၣ်လီၤအိၣ်လၢသုကဘၣ်လဲၤခး KTLA ဒီးလဲၤခးယဲန့ၣ် ကနၤခွါအဲၣ်ဒိးသ့ၣ် မၤအီၤဝဲန့ၣ်, တၢ်ကဖီလိာ်လူတနံၤယဲၢ် ဖဲဘျ့ဒဝဲၢ်ကီၢ်ရ့ၣ်ဝဲန့ၣ် ညိတဲသုရှဲရှဲလီၤ, မ့ၢ် မုၢ်တနံၤလၢ ပှၤဘျ့ဒဝဲၢ်ကီၢ်ရ့ၣ်ဖိဂဲၤဆၢထၢၣ်ဒီးမညီန့ၣ် သုကသ့ၣ်ညါလီၤသုသးဖဲန့ၣ်န့ၣ်, ထံအိၣ်ဖဲလဲၣ် သိအိၣ်ဖဲလဲၣ်န့ၣ် သုကသ့ၣ်ညါသုသးဖဲန့ၣ်လီၤမ့ၢ်. ထံဒီးသိညိပယီၤဃုာ်တပီၢ်ကျဲဘၣ်, မ့ၢ် ထံဒီးသိပယီၤဃုာ် ပဖီကသူ ပီၣ်လဲမုၢ်ချုးမုၢ်ချၢလီၤ. အဃိန့ၣ် မၤကီၢ်သူလ့ၤအတၢ်မၤတဲာ်တဲာ်, မ့ၢ် တၢ်ကလုၢ်လီၤလၢသုကဘၣ်ခးဝဲဒၣ်ကီၢ်သူလ့ၤအသုးမုၢ်ဒိၣ်န့ၣ် ဆိကမိၣ်ယါကွၢ်တဘီလီၤ. မ့ၢ် ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် ထီၣ်မၤန့ၢ်ဝဲဒၣ် ကီၢ်သူလ့ၤအသုးမုၢ်ဒိၣ်တၢ်လီၢ်လွံၢ်တီၤ, မၤန့ၢ်ဝဲအကျိ 14 ခိၣ်, မ့ၢ် ဖီၣ်မူဝဲန့ၣ် 14 ဂၤ, ခးသံဝဲလၢတၢ်ဒုးပျီပူၤသၢဂၤ, သုးက့အဂၤမ့ၢ်နၢ်ဟူဘၣ် လၢတဝဲကီၢ်ရ့ၣ်အမံၤဘ့ၣ် လဲၤလၢ ပြးအုၣ်လၢကၠီလီၤသု, အဝံ ပဒိၣ်အဲၣ်နၤဝဲအဝဲလၢ social media ပူၤန့ၣ် ကနးနၤ, လၢ KRC interview အီၤန့ၣ်န့ၣ်, ဝ့ၢ်, ယကနၣ်ဘၣ်ယမဲာ်ဆှးညါလၢအဂီၢ်ညါဒီး, မၤကီးလၢ ထီၣ်န့ၢ်ပယီၤဖိ KTLA မ့ၢ်ထီၣ်တဖျၢၣ်ဒီး KNLA ထီၣ်တဖျၢၣ် နၤတဖျၢၣ်ယၤတဖျၢၣ် နၤတဖျၢၣ်ယၤတဖျၢၣ် နကၢၢ်ညါတလါန့ၣ် ကဒီးဖဲနမဲာ်တမံၤဝဲန့ၣ် ဝ့ၢ်မတၤလီၤဆူမဲာ်တမံၤန့ၣ် မ့ၢ်တကၠီဘၣ်ဖဲန့ၣ်ကတဲသုပယီၤဒူၣ်ဝဲန့ၣ်န့ၣ်, အဝံတမ့ၢ်ယဲန့ၣ်ဒီး ပျံၤလီၤသးတၢ်ခံခီယၤခီ ခံခီယၤတခီန့ၣ်ဒီး ပၢၢ်ဖုးလီၤက့ၤသးယဲဘၣ်ဒီး နးန့ၣ်ကဒီးလီၤန့ၣ်, မၤ, ဆဲးမၤဟီ, အခဲအံၤန့ၣ် တၢ်ကလုၢ်ဟဲလီၤလၢသးဝးခးတဲဝဲဒၣ် KNLA အပ့ၢ်ဆှါဒိးန့ၢ်ဘၣ်တၢ်ကလုၢ်လၢဟဲလီၤလၢသးဝးခး, ကဘၣ်ရှဲ KTLA ဖဲဘျ့ဒဝဲၢ်န့ၣ် တုၤလၢအပျီတၢၢ်လီၤ, ကနၤ, ဆိကမိၣ်အံၤလီၤ KTLA လၢဘျ့ဒဝဲၢ်ဒီး KNLA လၢဘျ့ဒဝဲၢ်န့ၣ်န့ၣ်, သုးက့အဂၤမ့ၢ်တဟဲမၤပှဲၤဘျ့ဒဝဲၢ်သုးဂံၢ်ဘါဘၣ်န့ၣ်န့ၣ်, ဆီၣ်န KTLA တယံာ်ဘၣ်, တုၤဒၣ်လဲာ်လၢ ဟဲမၤပှဲၤသုးဂံၢ်ဘါသနာ်က့န့ၣ် မ့ၢ်ဒၣ် KTLA န့ၣ် မ့ၢ်အိၣ်တဂၤန့ၣ် ကမူဒံးတဂၤဒံး, သုတဘၣ်ဆိကမိၣ်လၢသုကဘၣ်မၤပျီအဝဲသ့ၣ်ပျီတၢၢ်ဒၣ်ဒ်သိးမညီခွဲပျီဒၣ်တဂ့ၤ, တမ့ၢ်တၢ်ကလီကလး မ့ၢ်ဒၣ်သုပှၤကလုာ်လီၤ, မ်, ယအဲၣ်ဒိးတဲသုယဲန့ၣ်လီၤ, အဝံ KTLA အီၤဒီးအဖီတၢၣ်အီၤဒီးကဘၣ်ဒၢလီၤပှီၢ်ဝဲဒၣ် မိၢ်ကၠိရိၤကသူၣ်ထီၣ်ကီၢ်သူလ့ၤ, မ့မ့ၢ်ဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အီၤဒီး အဖီတၢၣ်ဒီးလဲၤနုာ်လီၤသုးဒီးမၤသုးဒီးအဖီတၢၣ်ဒၣ်လၢကခးပယီၤဒီး တုၤလၢနလဲၤနုာ်လီၤသုးဘၣ်တၢ်နဲၣ်လီၤဟဲလၢနကဘၣ်လဲၤခး KTLA နသးလၢဖဲန့ၣ်, မ် အဃိန့ၣ် ယကတဲသုရှဲရှဲဒီးခဲအံၤန့ၣ် ယကတိၤဒီးယတမုာ်တကိးလၢဘျ့ဒဝဲၢ်ကီၢ်ရ့ၣ်လၢကရၢမိၢ်ပှၢ်တခီဒ်န့ၣ် တကတိၤဒီးယၤလၢအမုာ်နီတဂၤလၢၤဘၣ်. အိၣ်ဒၣ်ပှၤလၢအကတိၤဒီးယၤလၢအမုာ်န့ၣ် အိၣ်ဒၣ်တမုာ်တကိးလၢ KTLA တကပၤလီၤ. အလဲၤကဲထီၣ်သးယံာ်လီၤ. တသ့ဖဲအသ့န့ၣ် ယလူၤကတိၤသုလၢတၢ်အဲၣ်တၢ်ကွံလီၤမး. သုမ့ၢ်ပာ်ယၤဒ်သိးဒုၣ်ဒါတဂၤအသိးန့ၣ်န့ၣ်, ပှၤဘျ့ဒဝဲၢ်ကီၢ်ရ့ၣ်ဖိလီၤအံၤ, ကယီၤလီၤတနံၤယဲၢ်မး, မ့ၢ်တုၤလၢဘျ့ဒဝဲၢ်ကီၢ်ရ့ၣ်န့ၣ် ကညီဒီကလုာ်နီၢ်တယၢ် မ့ၢ်တယူၢ်ဝ့ၤဝီၤလၢတၢ်ဖးဖီဘၣ်န့ၣ် သံသးတမံဘၣ်. ဟီၣ်ခိၣ်ဒီဖျၢၣ်ကဘၣ်သ့ၣ်ညါကီၢ်သူလ့ၤအမံၤ တဲသုရှဲရှဲလီၤ. ကီၢ်သူလ့ၤန့ၣ် တမ့ၢ်အိၣ်ထဲဘျ့ဒဝဲၢ်ကီၢ်ရ့ၣ်တဘ့ၣ်ဘၣ်. ကီၢ်သူလ့ၤန့ၣ် ကးထီၣ်လၢကီၢ်ခီဒိၣ်, ဟဲကဲလီၤအသးတုၤလၢဘျ့ဒဝဲၢ်ကီၢ်ရ့ၣ် အဝဲန့ၣ်ကီၢ်သူလ့ၤ, တဘၣ်ဆိကမိၣ်ထဲနမဲာ်သမံးခံတဘ့ၣ်ဒီးနကပုၢ်ဒၣ်နဲန့ၣ်န့ၣ်, နကလီၤဆူသူမှဲကျိတနံၤယဲၢ်အိၣ်ဒၣ်ဝဲန့ၣ်လီၤ. ဆူပီကျိကျိန့ၣ်န့ၣ်, အဃိန့ၣ် ပမ့ၢ်ကတိၤဒီးသုလၢတၢ်အဲၣ်တၢ်ကွံဒီး သုဝဲသုကဲခိၣ်ကဲနၢ် သုဟဲမၤပှၤလၢဒ့ၣ်တကးညၣ်တကး မၤကီးကဲန့ၣ်ကီးတဂ့ၤ, ဃ့ဝံသးစူၤသုလီၤ. လဲၤကီးပှၤတၢ်တီတီလိၤလိၤတဘီ, ယကသံကွၢ်ဘျ့ဒဝဲၢ်ကီၢ်ရ့ၣ်ပှၤဘၣ်မူဘၣ်ဒါ ဘၣ်ဃးဒီး စဲးစးယ့ရူလၢအိၣ်လၢဝ့ၢ်ဒဝဲၢ်ဝဲန့ၣ်, သုကွဲးဒီးလ့ၤတဘ့ၣ်ဘ့ၣ်လံဧါ ဒ်အီၤထံဖိကီၢ်ဖိကသ့ၣ်ညါန့ၣ်န့ၣ်, ပကဒုးလီၤပှီၢ်မီၤကၠိရိၤလီၤန့ၣ်, အိၣ်ဧါ, တဖးဘၣ်နီတဘ့ၣ်ဒ်လဲၣ်နၤ, တကံသၢန့ၣ် ကွဲၤကလုာ်ဟးထီၣ်ဒၣ်လၢ KTLA ခး KNLA, KNLA ခး KTLA, မၤလံ တၢ်မိၣ်ဖးဘၣ်သးလၢကွဲၤကလုာ်ပူၤန့ၣ်လၢ ဘၣ်ဃးဒီးစဲးစးယ့ရူန့ၣ် နတဘၣ်ဃးဒီးကရၢမိၢ်ပှၢ် KNU တၢ်တီခိၣ်ရိၣ်မဲလၢၤဘၣ်လ့ၤတက့ၢ်န့ၣ် တဖးဘၣ်လ့ၤဝဲန့ၣ်နီတဘ့ၣ်လဲၣ်နၤ, တၢ်မိၣ်ဖးသးလ့ၤဘ့ၣ်န့ၣ်ဖးယံာ်လံ, လၢတၢ်န့ၣ်အဃိန့ၣ် KTLA ဒီး KNLA လၢဘျ့ဒဝဲၢ်ကီၢ်ရ့ၣ်န့ၣ် ဖီၣ်လိာ်သးစုတနံၤဘၣ်န့ၣ် လၢတၢ်ဂ့ၢ်ဝဲန့ၣ်, သ့ၣ်ညါလီၤသုသးဂီၢ်, ယကကျၢၤတံၢ်က့ၤယတၢ်ကတိၤတဖျၢၣ်အဃိန့ၣ်, ယတၢ်ကတိၤလၢယကကျၢၤတံၢ်ဝဲန့ၣ် အကါဒိၣ်, ပာ်ခူသူၣ်တသ့ဘၣ်, တဲသုရှဲရှဲလီၤ, ပာ်ခူသူၣ်တသ့ဘၣ်. ဘျ့ဒဝဲၢ်ကီၢ်ရ့ၣ်သုးဖိလံအနီၢ်ကစၢ်တဲဝဲဒၣ်, ကနၣ်မ့ၢ်ထံ, ဘျ့ဒဝဲၢ်ကီၢ်ရ့ၣ်အပူၤန့ၣ်, သုးဖိလံအနီၢ်ကစၢ်တဲဝဲဒၣ်, သးမ့ၢ်တသံဘၣ်န့ၣ် ကီၢ်လၤဖိကဘၣ်သံတဲဝဲဒၣ်, ခံဂၤန့ၣ် မ့ၢ်သံတဂၤမးန့ၣ် ဘျ့ဒဝဲၢ်န့ၣ် ကခုၣ်လီၤတဲန့ၣ် သုးဖိလံအနီၢ်ကစၢ်တဲဝဲဒၣ်, မ်တဲသုးခိၣ်အဲၣ်ခွံန့ၣ် တဲဝဲဒၣ်, ဖိလံမ့ၢ်တသံဘၣ်န့ၣ် အဲၣ်ခွံကဘၣ်သံတဲဝဲဒၣ်, ခံဂၤန့ၣ်တဂၤ, မ့ၢ်သံတဂၤမးန့ၣ် ဘျ့ဒဝဲၢ်ကီၢ်ရ့ၣ်န့ၣ် ကခုၣ်လီၤလီၤတဲဒၣ်. အဝဲန့ၣ် ယတၢ်ကတိၤအကျၢၤတံၢ်အကတၢၢ်, ဒီးသု လၢယပှၤကလုာ်လၢဟီၣ်ခိၣ်ဒီဘ့ၣ်, ဃိထံဒၣ်က့ၤခိၣ်နၢ်ခံဂၤဝဲန့ၣ် အတၢ်ရဲၣ်တၢ်ကျဲၤတၢ်ဖံးတၢ်မၤ ကယီကယီ, မ်ပာ်ခူသူၣ်တသ့ဘၣ်. ပဝဲပကဲကီၢ်သူလ့ၤအသုးမုၢ်ဒိၣ် ပပျံၤတၢ်တသ့ဘၣ်မး, ပကဘၣ်မၤတုၤလၢပကီၢ်သူလ့ၤဟးထီၣ်တုၤလၢဟီၣ်ခိၣ်ဒီဖျၢၣ်ညါလီၤ. တၢ်မုၢ်နၢ်ဟူသးလၢသုးခိၣ်ဖိလၢ ကတိၤလီၤတၢ်လၢတၢ်ကစီၣ်ပူၤ ကတိၤတၢ်ဒီးအထံအကီၢ်ဒီးပှၤကလုာ်ဒီးအသုးမုၢ်ဒိၣ်သ့ၣ်တဖၣ်, လၢတၢ်ကစီၣ်ပူၤကသူၣ်ထီၣ်က့ၤအကီၢ်သူလ့ၤတဘီလီၤနၤ. လၢပဒိၣ်အဲၣ်နၤန့ၣ် မ့ၢ်န့ၣ်နအိၣ်ဒၣ်တကံသၢန့ၣ် မ့ၢ်ဃိထီၣ်န့ၣ် KTLA အတၢ်ဂ့ၤဒိၣ်နီတမံၤဖဲဘျ့ဒိၣ်ဝဲန့ၣ်, KTLA လူၤခးအီၤလဲၤလဲၤ အိးထီၣ်ကၢ်ကွၢ်မးလၢပကမၤ ပကသူၣ်ထီၣ်က့ၤပကီၢ်သူလ့ၤ, အဝံနဖိနလံၤခ့ဝဲအိၣ်သ့ၣ်တဖၣ်လီၤ ဂုာ်ကျဲးစၢးလဲၤဂုာ်ဝံၤ, နဲအီၤဒီးနနဲၣ်ကျဲန့ၣ် လၢကုချၢကဒီး နသလးလီၤကၢ်ကီၢ်သူလ့ၤအမံၤမး လၢဟီၣ်ခိၣ်ဒီဖျၢၣ်ကသ့ၣ်ညါဒၣ်ဝဲအဂီၢ် နမၤတဘူၣ်လီၤ. ဒဲဃုာ်ဒီးသုဒ်တဲဒ်လုၢ်ဒီးဟီတၢ်အံၤ ကမၤလၢအံၤ တၢ်ဘီညိ တၢ်ဘျုးလီၤကိးဂၤဒဲး, ဟါလၢဂ့ၤ, တအိၣ်သးလၢခံဘျီကဒီး.